Hello, good morning. YouTube Flycable and Sangha Foreign Ribbon along the feet. Scan behind with the I have the hairy complex of which are for the crank. We can fly back six the six Weber cold and fire gaming to spy have. We know the line a big force oiling. Warning flavor five. Do you think five care for a wear crank? Big candle was on for everyone. This kid and hell. But in Thailand, be careful with the so high figure. I hear it. I know in the sea, Zealand harbour, with the harbour we be and the same this cool harbour, we at the Great Cross by hand. Wait, you're not dying. Hello, how are you? ကီၤလၤဝါပျုၢ် ကီၤလၤဝါပျုၢ်. တဲကီၤလၤဝါပျုၢ် နကနၣ်ပၢၢ်မ့ၢ်ဧါ နၢ်ပၢၢ်ဧါ, နၢ်ပၢၢ်မ့ၢ်ဧါ, နကနၣ်ပၢၢ်ဧါ. ယကးကွီၢ်ယါလဲၣ် ယကးကွီၢ်နသ့ၣ်ညါယါလဲၣ် မ့ၢ်ယါနၢ်ပၢၢ်ဧါ. ယတကးကွီၢ်ဘၣ် ယတဲဒၣ်ဘၣ်လီၢ်လီၤ လၢနၤ နကနၣ်တပၢၢ်ဘၣ်. နတဲလၢယကးကွီၢ်န့ၣ် နၢ်ပၢၢ် ယတဲမုၢ်ကီၢ်န့ၣ် ပဝဲဒၣ်ပှၤကညီဖိအိၣ်ကစၢၢ်ခိၣ်ကလိကျါအံၤ ဖဲအသ့ၣ်ဖဲအဃုာ်လီၤ. အခီပညီန့ၣ် ကစၢၢ်လၢယိၤကီၢ်မး ဒ်သိးလၢယဟဲကိးစၢၢ်နဘု တဲယၤန့ၣ်န့ၣ် နၢ်ပၢၢ်. အဘၣ်လၢမ့ၢ်ယါနကနၣ်သ့အီၤ ယကနၤဒံး, နကနၣ်သ့အီၤ, နကနၣ်သ့အီၤမ့ၢ်ယါ. ဒီးကီၤလၤဝါဒီးပတဲအတၢ်ကတိၤကနၣ်ဝဲသ့ဝဲ, လၢန့ၣ်နကနၣ်သ့အီၤမ့ၢ်ယါ. နၤန့ၣ် အီၣ်ဘၣ်ကိၢ်ဘၣ်တဲနၤ. တၢ်လၢပကိးဘုကိးဟုန့ၣ် ပကဘၣ်ထုးဖျါထီၣ်ပှၤကညီလုၢ်လၢ်ဒ်သိးလၢကီၤလၤသ့ၣ်ကီၤလၤဝါအိၣ်လၢအထံအကီၢ်န့ၣ် အထံၣ်ဝဲ, အထံၣ်ဝဲနၤသ့ၣ်အထံၣ်ဘုန့ၣ် အထံၣ်ဘၣ်ဝဲမး အထံၣ်ဘၣ်လၢစ့ၢ်ပူၤလီၤ. ဒ်သိးလၢကစၢၢ်ယၤထံၣ်ဘၣ်နီတဘျီဘၣ်. ယဒိဖျါနဃုာ်ဂီၤန့ၣ် နဆိကမိၣ်ယၤလီၤ အလဲၤတုၤတလံကီၢ်ချၢပှၤမဲကွၢ်ဘၣ်န့ၣ်, တလံထံတလံကီၢ်လီၤ. နဲဒၣ်တဲတဲကီၤလၤဝါကျၢၤဝဲထံၣ်ပှၤ, ယကနၤနကနၣ်ပၢၢ်ယါန့ၣ်ဂီၢ် ယတဲဒၣ်န့ၣ်. Oh, my friend, we at Christ for him. This saint is a holy. That we get thinking and thanks for my heart repeat. No, we can't hold repeat home. It takes careful. Be the break, five be the so we don't have so to pray. We have a scamper hobby. Being be you five a feet. The saint ball book and how come The lake high picture suffer. And I have it in a week trouble. You stress. I hear you hungry with the try this. You try for I speak English. I hold. You are French. အလၢနၢ်ဘူၣ် I sorry. အိ မ့ၢ်ပှၤဂၤယသးလၢလီၤ ကနၣ်တဘူၣ်ဒ်ထွံၣ်သံ. ပှၤအဝဲဒၣ်ကိးဘု အိၣ်ဘှံးတထံၣ်ဖိနီၤ, ကအီမၤအီသးမး, ပှၤမၤတဘၣ်ဘၣ်. ကိးဘုခါဒီး ပကထံၣ်ဘၣ်လၢကိးဘုလီၤ တကိးသ့ၣ်နီၤ, မၤတဘၣ်ဘၣ်. မၤလၢပှၤဂၤတဲကီၤလၤဝါဒီး အဝဲတဲဒ်ပှၤ ယိၤဖိတဲအယံၣ်ဟီၣ်ဟးဂီၤလၢာ်ကၠီ ယဆိကမိၣ်ယပာ်လီၤသး ယတဲကီၤလၤဝါဘၣ်ဒိၣ်ဆံးဒီး အတဲသးကနၣ်တသ့ တဲယကးကီၢ်လဲၤလဲၤဒ် ယကးအီၤကနၣ်သ့ ကနၣ်တကးတသ့. ပီၢ်လီၤခံ ပီၢ်လီၤခံခံဂၤအံၤ တဘၣ်လီၤဒိၣ်ဒိၣ်ဘၣ်. အဲၣ်ဒိးမ့ၢ်ကိးဘုန့ၣ် ဘၣ်အိၣ်ဂၤပူၤဂၤပူၤလီၤ အိၣ်မ့ၢ်ဘူးလိာ်သးန့ၣ်ပှၤ ဘုန့ၣ်အိၣ်ဒီကျိၤယါန့ၣ်နၢ်သးယါ. I said, smoke. Be praised, be praised for him. I have to do you strike it so humble. The light be past cop. I says, we have my eye greasy pagans, hobby, ye the light camp. I just can't have his pee with the wife happy, so you will flee. This clean half pops. This trumpet. I know within the tribe because you that be his him. Hello, come on, my friend. I frightened you the cry before. Alejandro, this is timing. The Christ of Holy will lie with. The saint of Holy, we know homework and crime with kind of strong. You say now, great power with you, living. Oh, my friend. Welcome, welcome. Is that a crumpets? You the tracker for the chili, chili sauce, chili sauce. We are on the crazy path. Come here, come here. Welcome, welcome. Oh, I crazy corn people. Legging flat, legging flat of pregnant home pa, home pa cancer. You straight path. You are right fight. We can watermelon. Be a fresh. You can eat carrots. အဂီၢ်ပှၢ်, ဝံၣ်မးနီၤ, မုၢ်တိၢ်, လူၤက့ၤတၢ်လၢညါ, Fish, fish buffalo, fish buffalo ညၣ်ပနၢ်မး, fish buffalo, အမ့ၢ်ညၣ်ပနၢ်မး, တဲတဲန့ၣ် အဂၤကိးဝဲဒၣ် ယကွဲပာ်စီဝါမးနီၤ, ဘၣ်ဂၤကိးဝဲဒၣ်ငဒါ, ငဒါန့ၣ် ပျၢ်လၢဝဲလီၤ, ပျၢ်လီၤ, ဝါ, ကနၤ ကနၤ, လၢပှၤတကိးသ့ၣ် ပှၤမ့ၢ်ဖျၢၣ်ကီၢ်တၢ်, အီၣ်လၢကိၢ်ကိၢ်ဒီးပှၤ, တၢ်ဖျၢၣ်လီၤဂာ်, အီၣ်လီၤဂာ် သ့ၣ်က့ၤဝဲက့ၤဒီး ပှၤနီၣ်ကနၤန့ၣ်, မုၢ်တိၢ်န့ၣ်နီတၢ်, အပှဲၤမ့ၢ်ဖျၢၣ်, ဖဲလဲၣ်, ယတဘၣ်ဆၣ်သၢယဲယဲ, ယမုၢ်တိၢ်တိၢ်မးအံၤတၢ်ဘျါကွၢ် အီၣ်ဝဲ, ပှၤဝံၣ်လီၤတကး, Oh, good, good, good. Sweet. Okay. ဝါ, ဝါကနၤ, ဝံၣ်မး, ဝါ, ကိးသ့ၣ်ဧၢ, အဝဲဒုး, မူခိၣ်တဘ့ၣ်စူၤမးအံၤ, အကိးဘုသ့သ့န့ၣ်မး, ပှၤ, မၤတၢ်ဘၣ်နီတမံၤဘၣ်. အဝဲစူၤတၢ်စူၤဒိၣ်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 မး, မၤဖဲ, နစံၣ်လီၤကိးဘုဒီး အကွၢ်ကးမျိုးန့ၣ်, တၢ်နအိၣ်ယတၢ်ဂၢၢ်သးယီၤ, အဝဲဒၣ်, ပတဲလဲၣ်, အမူခိၣ်စူၤကျါဒၣ် စူၤဒိၣ်နၤန့ၣ် ကၠီၣ်လီၤတၢ်ဂၢၢ်သးကလံၤဟဲအူယၤ, I have your choice, Ken. The light foreign because reports. I have worries. You think curvy. Using Africa, my friend, we are to support we run the best and the crample air. We and trace program are snowy in the dark shot. I have you, but then have bright shot. We are the my FC or half pigeons. You can. God bless you. Bye.